အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါလၢအမ့ၢ်ဝဲဒၣ်လါ August 6 သီ 2023 နီၤ, ပကဟဲတဲလိာ်သးထံဂုၤကီၢ်ဂၤတၢ်ကစီၣ်လၢယတဲညီနုၢ်သ့ၣ်တဖၣ်န့ၣ် တၢ်ကစီၣ်ပိာ်ထွဲ လၢတနံၤညါအံၤ original တၢ်ကစီၣ်အလံာ်ကအိၣ်ဝဲဒၣ်ဖဲတၢ်ဂီၤမူတဘိအံၤအဖီလာ်န့ၣ် description box န့ၣ် လဲၤကွၢ်ဝဲဒၣ်သ့နီၤ, ပကဒုးနဲၣ်လိာ်သးတၢ်ဂီၤမူဒ်ညီနုၢ်အသိး, ဒီး comment တၢ်သံကွၢ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တနံၤညါအံၤန့ၣ်ဒီး ကတၢၢ်ဂၢၢ်တဘျုးထံၣ်ညါနီၤ, အဝဲဒၣ် မ့မ့ၢ်နာ်က့ weekend နာ်က့ ဒ်သိးယတဲန့ၣ် တဘျီတခီၣ်တၢ်ကစီၣ်အိၣ် တဘျီတခီၣ်တၢ်ကစီၣ်တအိၣ်အါဘၣ်. နာ်က့တဟါညါ ယပာ်ဖှိၣ်ဝဲဒၣ်တၢ်ကစီၣ်န့ၢ်ဝဲဒၣ်တဘျုးထံၣ်ညါနီၤ လၢပကဟဲ share နဲၣ်လိာ်သး, ဒီး တဘျီတခီၣ်န့ၣ် ယတဲတၢ်ကစီၣ်န့ၣ်မ့ၢ် အဝဲယကမၤန့ၢ်တၢ်ဂ့ၢ်တခါခါန့ၣ် ကီညါလၢယဂီၢ်န့ၣ်, တဘျီတခီၣ်ပှၤတဲတၢ်ကစီၣ်တခါန့ၣ် တဲဝံၤတဲဝီ တဲက့ၤတဲကူနၢ်တပၢၢ်ဘၣ်နီၤ, တဘျီတခီၣ်န့ၣ် အဝဲတနံၤညါလၢမ့ၢ်ဘၣ်တဲ ယကနၣ်တၢ်ကစီၣ်လၢယဂီၢ်တဖးညီညါ, ဒီးအဝဲမ့ၢ်အိၣ်နာ်က့အထံၣ်အါနာ်က့ညီလၢယဂီၢ်လၢယကဘၣ်တဲအီၤစ့ၢ်ကီးနီၤ. တၢ်ကစီၣ်တထံၣ်န့ၣ် ပကတဲလိာ်သးဘၣ်ဃးဝဲဒၣ်ဒီး အဝဲ တၢ်ဂီၤမူ မုၢ်မဆါတနံၤညါအံၤန့ၣ်ဒီး ပသ့ၣ်ညါဝဲဒၣ်လၢတၢ်ဒုးဒိလၢ Russia Ukraine ဒီးအဝဲဒၣ် တၢ်လီၢ်လၢပီၣ်လဲၣ်သူသ့ၣ်တဖၣ်န့ၣ် အဝဲ ရှုံးဒိၣ်မး စးထီၣ်ဝဲဒၣ်ဖဲ Russia မ့ၢ်ဂ့ၤ Ukraine မ့ၢ်ဂ့ၤ အဝဲသ့ၣ်တ မၤဆဲးမၤတၢ်အၢၣ်လီၤလၢတၢ်ဘံၣ်တၢ်ဘၢလၢ တၢ်လဲၤထီၣ်က့ၤလီၤလၢပီၣ်လဲၣ်သူတခီပၤဘၣ်န့ၣ်မ့ၢ်နီၤ. ဒီးဖဲန့ၣ်အဝဲလီၢ်ခံဒီး အဝဲသ့ၣ်ဒုးလိာ်သးဆူၣ်မးနီၤ, Russia ခးလီၤကျိဖးဒိၣ် ခးလီၤ drone, Ukraine ခးဃီၤဝဲဒၣ် drone ဆှၢဃီၤဝဲဒၣ် sea drone နီၤ, မၤဃီၤဝဲဒၣ် Russia အချံကဘီသ့ၣ် မၤဃီၤဝဲဒၣ်တိၤသ့ၣ် မနုၤမတၤမ့ၢ်ဧါ. အဃိန့ၣ် တၢ်လီၢ်လၢပီၣ်လဲၣ်သူသ့ၣ်တဖၣ်န့ၣ် ပၢၢ်တုၤလၢချံ တမ့ၢ်လၢချံတီတၢ်ဘၣ်နာ်က့နီၤ, ချံ passenger မ့ၢ်ဂ့ၤ ဒီးဒ်သိးလၢအတိၤ Kyiv တဘိမ့ၢ်ဂ့ၤန့ၣ် တမ့ၢ်တၢ်လၢအညီလၢပှၤကိးဂၤဒဲးသ့ၣ်တဖၣ်လၢထီၣ်ထီၣ်လီၤလီၤအဂီၢ်လၢၤဘၣ်. ဒီးဝံၤအလီၢ်ခံန့ၣ်နီၤ တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤလၢ အဝဲ Russia နီၤ, Russia အကဘီယူၤကိးဝဲဒၣ် Zu 30 မ့ၢ်နီၤ, Zu 30 န့ၣ်နီၤ နီၤဖျိးဝဲဒၣ်အမဲရကၤ drone တဘ့ၣ်လၢအလဲၤယူၤဝဲဒၣ်လၢ ပီၣ်လဲၣ်သူကလံၤစိးတခီပၤ လၢအတမ့ၢ်ဝဲဒၣ် ပကတဲလဲၣ် တမ့ၢ်ဝဲဒၣ် international fly zone တမ့ၢ်ဝဲဒၣ်တၢ်လီၢ်လၢပှၤကိးဂၤဒဲးလဲၤသ့အလီၢ်ဘၣ်မ့ၢ်နီၤ. အဝဲဒၣ်ကဲထီၣ်အသးဖဲမုၢ် 5 နံၤအနံၤန့ၣ် လၢအဝဲ ပီၣ်လဲၣ်သူတခီပၤန့ၣ် အမဲရကၤဝဲလဲၣ် Russia မၤန့ၢ်ဝဲဒၣ်အ radar မ့ၢ်နီၤ, ဘၣ်မနုၤဃိလၢတၢ်လီၢ်တၢ်ကျဲဒီးအိၣ်ဝဲဒၣ်ဒီး radar လၢဖီၣ်န့ၢ်တၢ်သ့ၣ်တဖၣ်န့ၣ်မ့ၢ်နီၤ, ဖီၣ်န့ၢ်ဝဲဒၣ်လၢတၢ်ဟဲယူၤဝဲဒၣ်လၢအမူကပိာ်လိၤ ဖဲပီၣ်လဲၣ်သူကလံၤစိးန့ၣ်, ဒီးအဝဲဒၣ် မ့ၢ်မနုၤမ့ၢ်မတၤလဲၣ် ဒီးပျဲထီၣ်ဝဲတၢ်ခံသၢန့ၣ် ပျဲထီၣ်ဝဲဒၣ်အကဘီယူၤ Zu 30 လၢအဝဲကလဲၤဆဲးကွၢ်ဝဲဒၣ်တုၤလၢအလဲၤတုၤန့ၣ်နီၤ, လဲၤထံၣ်ဝဲဒၣ်လၢအမ့ၢ်ဝဲဒၣ်လၢအမဲရကၤ drone နီၤ, အမဲရကၤ drone လၢကိးဝဲဒၣ်အမံၤလၢ MQ-9 Reaper မ့ၢ်နီၤ, အမဲရကၤ drone လၢအမ့ၢ်ဝဲဒၣ် MQ-9 Reaper န့ၣ်နီၤ, လဲၤယူၤဝဲဒၣ်လၢ Russia အမူကပိာ်လိၤ လဲၤမၤမနုၤလဲၤမၤမတၤတသ့ၣ်ညါဘၣ်နီၤ, အဝဲလဲၤယူၤဖဲန့ၣ်ဒီး Russia ဒုးပျဲထီၣ်ကဘီယူၤနာ်က့ ကိးညါလၢတလဲၤတဲာ်လီၤအသးဘၣ် တလဲၤခးလီၤအသးတဘၣ်မ့ၢ်နီၤ, အိၣ်လၢနီၤဖျိးဝဲဒၣ်ဒီးနီၤစံၣ်ဝဲဒၣ် အမဲရကၤ drone မ့ၢ်တဒၣ် အမဲရကၤ drone ဟးထီၣ်ဝဲဒၣ်လၢ Russia အမူကပိာ်လိၤန့ၣ်လီၤ. ဒီးဖဲန့ၣ်ဒီးအဝဲ sorry Ukraine ဝဲလဲၣ် Russia အကဘီယူၤ ပှၤနီၣ်ကဘီယူၤသ့ၣ်တဖၣ်န့ၣ် ဟဲက့ၤလီၤကၠီၣ်လီၤကဒါက့ၤ တဲဝဲဒၣ်ပူၤဖျဲးဝဲဒၣ်ဒီး ပူၤဖျဲးလီၤမ့ၢ်နီၤ ခီပညီ တခးလီၤသးဘၣ် တဘၣ်ဒိဘၣ်ထံးနီတပူၤဘၣ်မ့ၢ်နီၤ, ဒီးလၢအပူၤကွံာ်န့ၣ် သုနၢ်ဟူယၤ ယ computer လီၤပံာ်ဒီး hello မ့ၢ်သုနၢ်ဟူယၤ ယ computer လီၤပံာ်ဒီး မ့ၢ်နၢ်ဟူယၤဒီးတဲကျၢၤယၤစဲးဖိ အဝဲယတထံၣ်လၢ computer background ခါလၢဒီး မၤကလီၤ အဃိသတးန့ၣ်ဒီး အဝဲဖဲန့ၣ်န့ၣ်ဝံၤလီၢ်ခံဒီး အဝဲဒၣ်အမဲရကၤကဘီယူၤစံၣ်ဝဲ ကဘီယူၤမ့ၢ်ဘၣ် အမဲရကၤ drone န့ၣ် စံၣ်ဝဲဒၣ်န့ၣ်လီၤ. အမဲရကၤ drone ဟးထီၣ်ကွံာ်ဝဲဒၣ် ဒီးက့ၤလဲၤဖဲလဲၣ်ဖဲလဲၣ်သ့ၣ်ညါလၢၤဘၣ်. သုကွၢ်တၢ်ဂီၤပူၤဖဲန့ၣ်နီၤ တဘျုးဘျီလံနီၤ တမ့ၢ်တဘျီအသီ တမ့ၢ်တၢ်အသီဒီးတမ့ၢ်တၢ်အဆိဘၣ်နီၤ ခီပညီတဘျုးဘျီလံ လၢအဝဲဒၣ်ကဘီယူၤ အမဲရကၤဆှၢဃီၤကဘီယူၤမ့ၢ်ဂ့ၤ ဆှၢဃီၤ drone မ့ၢ်ဂ့ၤ လဲၤယူၤဝဲဒၣ်ဖဲ အဝဲဒၣ်ပီၣ်လဲၣ်သူ လဲၤဆှၣ်ကွၢ်တၢ်မ့ၢ်နီၤ ဒ်သိးတၢ်အမဲရကၤဒီးအမူဒါအိၣ်ကဲသ့ၣ်လၢကျိၤကျါနီၤ ဘၣ်ဆၣ်နာ်က့တနံၤညါလၢအဝဲဒၣ် Russia တၢ်ကစီၣ်ပာ်ဖျါဝဲဒၣ်ဒ်အံၤအဖီခိၣ်န့ၣ် ပတနၢ်ဟူဘၣ်လၢအမဲရကၤတဲကးက့ၤတၢ်နီတမံၤဘၣ်န့ၣ်လီၤ. လၢအပူၤကွံာ်န့ၣ် ပနၢ်ဟူဘၣ်လၢအဝဲသ့ၣ်မ့ၢ်လဲၤယူၤဒီးအဝဲဒၣ် Russia ကဘီယူၤမ့ၢ်လဲၤယူၤန့ၣ် အဝဲဒၣ်ပနၢ်ဟူဘၣ်ဝဲဒၣ်လၢခံန့ၣ် အမဲရကၤတဲဝဲဒၣ်လၢတၢ်လီၢ်သ့ၣ်တဖၣ်လၢယလဲၤယူၤန့ၣ် မ့ၢ်ဝဲဒၣ်ပှၤကိးဂၤဒဲးလဲၤယူၤသ့ ပှၤကိးဂၤဒဲးလဲၤသ့နာ်က့လၢ မ့မ့ၢ် Russia ဒီး ယတၢ်လီၢ်မး ယတၢ်လီၢ် ယမူကပိာ်မး ယမူကပိာ်လီၤမ့ၢ်နီၤ အဃိန့ၣ်လဲၤမၤဘူးတဂ့ၤနီၤ နာ်က့ဒီး ဒ်သိးပတဲန့ၣ် တခးလီၤသးဘၣ်ဒီး မ့ၢ်တၢ်လၢအဂ့ၤလီၤ မ့ၢ်ခးလီၤသးဒီးကကဲထီၣ်တၢ်လၢအထီထီၣ်ကဒီးလီၤမ့ၢ်နီၤ အန့ၣ်တခါလၢပနၢ်ဟူဘၣ်နီၤ တၢ်ဟူးတၢ်ဂဲၤအဃိန့ၣ် တညီဒိၣ်ဒိၣ်ဘၣ်နီၤ အန့ၣ်တခါ ဝဲန့ၣ်ပကလဲၤဝဲဒၣ်ဆူတၢ်ကစီၣ်တၢ်ပိာ်ထွဲဘၣ်ဃးဒီး မဟါကအုတၢ်ပိာ်ထွဲလၢ Ukraine ဆှၢဃီၤဝဲဒၣ်အ naval drone အ drone လၢလဲၤခးဝဲဒၣ်ဆဲးတဲာ်ဝဲဒၣ် Russia ကဘီထံဖးဒိၣ်ခံဘ့ၣ်န့ၣ် အဝဲဒၣ် အခီၣ်ထံးခါန့ၣ် Ukraine တအၢၣ်လီၤဝဲဒၣ်လၢအမ့ၢ်သါဘၣ် နာ်က့ Russia န့ၣ် ပှၤမ့ၢ်လဲၤခးအီၤတဘျီလၢ်လၢ်န့ၣ် အဝဲတဲဝဲဒၣ် Ukraine လီၤ. ဘၣ်မနုၤအဃိလဲၣ် အသ့ၣ်ညါဝဲအဒုၣ်အဒါန့ၣ် အခးလိာ်သးခဲန့ၣ် အိၣ်ဝဲဒၣ် Ukraine လီၤ ပှၤဂၤတအိၣ်ဘၣ်အဃိန့ၣ် ဒီးတနံၤညါအံၤန့ၣ် Ukraine တခီပၤန့ၣ် ပာ်ဖျါဝဲဒၣ်လၢအမ့ၢ်မ့ၢ်သး သးအိၣ်ဝဲဒၣ်လၢ behind မ့ၢ်နီၤ သးမ့ၢ်ဝဲဒၣ်ပှၤလၢအလဲၤမၤဝဲဒၣ်နကဘီထံခံဘ့ၣ်န့ၣ်လီၤ. အဃိသတးန့ၣ် Russia တဲဝဲဒၣ်လၢအအံၤတဘျီဒ်န့ၣ် ဒ်သိးလၢ ခီပညီ Ukraine အၢၣ်လီၤဝဲလီၤတံၢ်လီၤဆဲးလံဒီး အဝဲန့ၣ် တဲဝဲဒၣ်သးကမၤကၣ်က့ၤဝဲဒၣ်နၤန့ၣ် လၢလၢလီၢ်လီၢ်လီၤမ့ၢ်နီၤ သးကမၤကၣ်က့ၤနၤကျဲၤသူၣ်ကျဲၤသးန့ၣ်လီၤ. ဒီးတနံၤညါအံၤစ့ၢ်ကီးလၢတၢ်ကစီၣ်လၢ Ukraine တခီပၤ ပာ်ဖျါဝဲဒၣ် ဝ့ၢ်တဖျၢၣ်လၢအမံၤဝဲဒၣ်လၢ ဝ့ၢ်ဖူပံနီၤ အိၣ်ဝဲဒၣ်လၢဘူးဝဲဒၣ်လၢ Kharkiv ဖဲဖဲန့ၣ် တဲဝဲဒၣ် Russia ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် နးမး ဒီးဖဲန့ၣ်တဲဝဲဒၣ်ပှၤထံဖိကီၢ်ဖိဘၣ်ဒိဒီးသံအိၣ်ဝဲဒၣ်ဒီဒူၣ်န့ၣ်လီၤ. နာ်က့အတပာ်ဖျါဝဲဒၣ်နီၣ်ဂံၢ်နီၣ်ဒွးဆံးအါဆံးအါဘၣ်နီၤ တဲဝဲဒၣ်လၢခးလီၤတၢ်ဆူၣ်ဒီးဝဲဒၣ်နီၤ ခးဃီၤဝဲဒၣ်ကျိဖးဒိၣ်မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ ဝဲဒၣ်ပှၤသံပှၤဘၣ်ဒိအါမးန့ၣ်လီၤ. အဃိန့ၣ်န့ၣ် Russia န့ၣ် အဝဲခးတၢ်လၢတကၠိကၠိလၢတကၠိကၠိ အဝဲခးလီၤကျိဖးဒိၣ် အဝဲဒၣ်လၢပီၣ်လဲၣ်သူတဘျီဘျီ အဝဲက့ၤမၤဒီးဝဲဒၣ်လၢ Kharkiv တဘျီဘျီ ဘၣ်မနုၤဃိလဲၣ် အတၢ်ဒုးအမဲာ်ဖံးန့ၣ်မ့ၢ်နီၤ အိၣ်ဝဲဒၣ်ကတၢၢ်တၢၢ်ကျဲလၢနမ့ၢ်ကွၢ်လၢဟီၣ်ခိၣ်ဂီၤဝဲသးယတဲထီဘိမ့ၢ်နီၤ လၢအဝဲဒၣ်မ့မ့ၢ်လၢ Russia ဒီးအမုၢ်နုာ် မ့မ့ၢ်လၢ Ukraine ဒီးအမုၢ်ထီၣ်ဖဲကီၢ်ဆၢကီၢ်ရ့ၣ်လွံၢ်က့န့ၣ်နီၤ ကတၢၢ်တၢၢ်န့ၣ် တွံၢ်လဲၤလီၤသးတုၤဝဲဒၣ်လၢ Belarus န့ၣ် ခီပညီတၢ်လီၢ်ကျါန့ၣ် တမ့ၢ်တၢ်လီၢ်အံၤ တၢ်လီၢ်ဖးလဲၢ်ညါမ့ၢ်နီၤ အဃိသတးန့ၣ် အဝဲခးလီၤတၢ်တတီၤဝံၤတတီၤတတီၤဝံၤတတီၤနီၤ ပနၢ်ဟူဘၣ် တၢ်ကစီၣ်ပာ်ဖျါဝဲဒၣ် ဒီးမ့ၢ်ဘၣ်ဃးလၢပီၣ်လဲၣ်သူန့ၣ် စးထီၣ်လၢအဝဲသ့ၣ်တမၤလၢတၢ်အၢၣ်လီၤဘၣ်ဖီခိၣ်န့ၣ် ခးလီၤသးကိးမုၢ်နံၤနီၤ ဖဲဖဲန့ၣ် ကါဒီးလဲၤတဘူၣ်လၢၤ ချံဒီးလဲၤတဘူၣ်လၢၤနီၤ အဝဲန့ၣ်န့ၣ် ဒီးဖဲန့ၣ် ပှၤကျဲၤကျဲၤတၢ်နီၤ ဒီပုၢ်ဝဲၢ်နီၤ ဒ်သိးတနံၤညါအံၤနီၤ ဒ်သိးယတဲတ့ၢ်ဝဲဒၣ်တၢ်ကစီၣ်မဟါကအု အဝဲဒၣ်ဖဲတနံၤညါတၢ်အိၣ်ဖှိၣ်လၢ Saudi Arabia လၢ Jeddah နီၤ လၢအဝဲ Saudi ကျဲၤဝဲဒၣ်တၢ်အိၣ်ဖှိၣ်လၢအကီၢ်န့ၣ် ကီၢ်အိၣ်ဝဲဒၣ်31 တုၤညါလၢ 48 ညါလၢအဝဲဟဲထီၣ်တၢ်အိၣ်ဖှိၣ်တဘျီညါတစှၤတၢ်ဘၣ်နီၤ အဃိသတးန့ၣ်ဒီး အတၢ်အိၣ်ဖှိၣ်န့ၣ် အချ့လီၤမ့ၢ်နီၤ အိၣ်ဖှိၣ်ဝဲဒၣ်တနံၤန့ၣ်ဝံၤလီၤနီၤ အတၢ်အိၣ်ဖှိၣ်န့ၣ်ဝံၤလံ ဘၣ်ဆၣ်သနာ်က့န့ၣ် ပတနၢ်ဟူဘၣ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးဒီးလီၤတိၢ်လီၤဆီနီတမံၤဘၣ်. ဘၣ်မနုၤအဃိလဲၣ် ပှၤတဒူၣ်ဒီးဒူၣ်လၢအိၣ်ဖှိၣ်ဝံၤန့ၣ် အလီၤဆီဒၣ်တၢ် EU န့ၣ် တဲဝဲဒၣ်လၢတၢ်အိၣ်ဖှိၣ်ဝံၤလီၢ်ခံန့ၣ် အဝဲသ့ၣ် ညီနုၢ်န့ၣ် တၢ်လၢတၢ်အိၣ်ဖှိၣ်န့ၣ် အဝဲသ့ၣ်ပှၤထံဒိၣ်ကီၢ်လဲၢ် အဝဲသ့ၣ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်မ့ၢ်န့ၣ် အဝဲသ့ၣ် ဒိးသမံသမိးသးလၢ ဒိး interview သးလၢပှၤမၤတၢ်ကစီၣ်ဖိယါနီၤ. ဘၣ်ဆၣ်သနာ်က့တဘျီညါအံၤန့ၣ် ဒီးတၢ်အိၣ်ဖှိၣ်ဝံၤန့ၣ် လီၤဂာ်ဒ်သိးလၢအိၣ်ဖှိၣ်ဝံၤကဲန့ၣ်လီၤ အဝဲသ့ၣ်တဒိး interview အသးလၢတၢ်ကစီၣ်သန့နီတဂၤဘၣ်. အဃိန့ၣ် ပှၤမၤတၢ်ကစီၣ်ဖိတဒူၣ်န့ၣ် တန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးအံၤဘၣ်မ့ၢ်နီၤ. နာ်က့န့ၣ် အိၣ်ဒၣ်လၢ Saudi တခါလီၤ ဒီးအဝဲဒၣ်လၢ Saudi တဲဖျါဝဲတစဲးဖိ ဒီးလၢအဝဲ Brazil အတခီပၤ ပာ်ဖျါဝဲဒၣ်တစဲးဖိ အဝဲဒၣ်မ့ၢ်ကအုဖဲပထံၣ်ဝဲဒၣ်ဖါတံၢ်ခိၣ်ဝါန့ၣ်နီၤ Lula လၢမ့ၢ်ဝဲဒၣ် Brazil ကီၢ်ခိၣ်တဂၤအံၤ တၢ်ပတဲန့ၣ်ဒီး အဝဲဂုာ်ကျဲးစၢးတဲဝဲဒၣ်တၢ်ဂ့ၢ် ဒီးဘၣ်ဆၣ်သနာ်က့န့ၣ် တဘျီညါအံၤတၢ်အိၣ်ဖှိၣ်န့ၣ် နကကျဲၤဝဲဒၣ်တၢ်မုာ်တၢ်ခုၣ်ဒီး နကကျဲၤဝဲဒၣ်တၢ်ဒုးကဝံၤဝဲဒၣ်လၢ Russia Ukraine န့ၣ် ဒ်သိးပတဲန့ၣ် ဟဲထဲ Ukraine တခီပၤ Russia တခီပၤ တဟဲဘၣ်အဖီခိၣ်န့ၣ်နီၤ တဲဝဲဒၣ် တဘျီလၢ်လၢ်လၢသုမ့ၢ်ကျဲၤတၢ်မုာ်တၢ်ခုၣ်ဒီးသုကမၤတၢ်ဒ်အံၤအဖီခိၣ်န့ၣ်နီၤ အဝဲနီၢ်ကီၢ်န့ၣ် ပှၤကဘၣ်ထီၣ်တၢ်အိၣ်ဖှိၣ်န့ၣ်ခံကပၤလၢာ်လီၤနီၤ Russia မ့ၢ်ဂ့ၤ Ukraine မ့ၢ်ဂ့ၤနီၤ ခီပညီန့ၣ် အဝဲဒ်သိးလၢတၢ်ဂ့ၢ်တၢ်ကျိၤန့ၣ် နကဒိးန့ၢ်ဘၣ်လီၤတံၢ်လီၤဆဲး ခီပညီဒီး Ukraine တၢ်လိၣ်ဘၣ်န့ၣ် တဲထီၣ်လၢအထးခိၣ် Russia တၢ်လိၣ်ဘၣ်န့ၣ် တဲထီၣ်လၢအထးခိၣ်မ့ၢ်ယါ အဃိသတးန့ၣ်ဒီး ခဲဟဲတခီပၤန့ၣ် နတဲန့ၣ်တဲတသ့ဘၣ် ဒီးလဲၤဝဲဒၣ်ထဲ Ukraine တခီပၤဒီး Ukraine ဒ်သိးပတဲန့ၣ် ဂုာ်ကျဲးစၢးတဲဝဲဒၣ် ဒ်သိးလၢ တၢ်ဂ့ၢ်လၢအပူၤကွံာ်လၢအထံၣ်တဆံ လၢအဝဲဒၣ်တရူးတဲဝဲဒၣ်မ့ၢ်ဂ့ၤ ပှၤကျဲၤန့ၢ်လၢအပူၤကွံာ်သ့ၣ်တဖၣ်န့ၣ်မ့ၢ်နီၤ အဖီခိၣ်န့ၣ်နီၤ တဲဝဲဒၣ်လၢ မၢကွံာ်ဝဲဒၣ် Russia ထုးကွံာ်အသုးလၢအတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲလၢာ်ခဲဆ့ဒီးတမံၤဃီဒီး EU ခၢၣ်စးလၢလဲၤထီၣ်တၢ်အိၣ်ဖှိၣ်နာ်က့န့ၣ်နီၤ တဲဝဲဒၣ်လၢ ဘၣ်ဃးဒီးအဝဲတၢ်ဂ့ၢ်လၢ Russia Ukraine တၢ်ဒုးတခါအံၤန့ၣ်နီၤ တၢ်ဂ့ၢ်ကတၢၢ်န့ၣ်နီၤ အဝဲဒၣ်ခဲက့န့ၣ် အဝဲသ့ၣ်န့ၣ် တဲဝဲဒၣ်လၢတဒိး interview သးလၢတၢ်သံကွၢ်ဘၣ် အဃိန့ၣ် ပှၤမၤတၢ်ကစီၣ်ဖိန့ၣ် တန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲး အဝဲနာ်က့ပတဲတဘၣ်ယံၤဘၣ် ပတန့ၢ်ဘၣ်စ့ၢ်ကီးဘၣ် အဃိသတးနီၤ နာ်က့ထဲတမံၤလၢတဲဝဲဒၣ်လၢ အဝဲတၢ်လၢအရ့ဒိၣ်န့ၣ်နီၤ ကဘၣ်မၢဝဲဒၣ် Russia ထုးထီၣ်က့ၤဝဲဒၣ်အသုးသ့ၣ်တဖၣ်န့ၣ်လၢ အဝဲ Ukraine အကီၢ်ပူၤခဲက့အံၤ လၢအလဲၤမၤန့ၢ်ဝဲဒၣ်ကီၢ်ရ့ၣ်လွံၢ်က့န့ၣ် ဒီးအါန့ၢ်န့ၣ်န့ၣ် ပၢၢ်တုၤလၢ Crimea န့ၣ်နီၤ ဘၣ်ဆၣ်သနာ်က့န့ၣ်နီၤ အဝဲန့ၣ် Crimea ဘ့ၣ်ဒုဒု ထီဘိလီၤ အဝဲဒၣ် Ukraine Russia ဒုးတဲဝဲဒၣ်ဘၣ်ဃးလၢ Crimea အဂ့ၢ်န့ၣ် တဘၣ်လဲၤတဲဘူးနီတစဲးရံမ့ၢ်နီၤ နမ့ၢ်တဲလၢခဲက့လီၤလီၤဆဲး တၢ်ဒုးကိၢ်ကိၢ်လၢၤလၢၤ တၢ်ဒုးကိၢ်ကိၢ်လၢၤလၢၤ 529 သီ အံၤန့ၣ် ခီပညီနမ့ၢ်တဲကီၢ်ရ့ၣ်လွံၢ်က့န့ၣ် အဘူးဒိၣ်ဒံး Crimea န့ၣ် တၢ် Russia ဟံးဝဲဒၣ်လၢ2014 လံဖးယံာ်လံ အဃိန့ၣ် ဘၣ်ဃးလၢ Crimea တၢ်ဂ့ၢ်န့ၣ်လၢ အဝဲဒၣ်ကဘၣ်ဟ့ၣ်က့ၤဝဲဒၣ် Ukraine တဘၣ်တဲတၢ်ဂ့ၢ်တခါန့ၣ် နီတစဲးတဂ့ၤ အဝဲဆိးစ့ၢ်ကီးဝဲဒၣ် Crimea တဘ့ၣ်န့ၣ် အန့ၣ်တခါလၢပနၢ်ဟူဘၣ် ဒီးမ့ၢ် Ukraine န့ၣ် တထံၣ်လီၤလီၤလၢမၢဝဲဒၣ် Russia န့ၣ် ထုးထီၣ်က့ၤဝဲဒၣ်လၢအသုးသ့ၣ်တဖၣ်န့ၣ်လီၤ. အဃိသတး ယဆိကမိၣ်သးတၢ်န့ၣ် တညီစ့ၢ်ကီးဘၣ်နီၤ တညီဒိၣ်ဒိၣ်ဘၣ် န့ၣ်တခါ ဒီးမ့မ့ၢ်လၢ Saudi Arabia တခီပၤန့ၣ်နီၤ လၢအဝဲသ့ၣ်တူၢ်လိာ်ဝဲဒၣ်မူးတၢ်အိၣ်ဖှိၣ်တဘျီညါအံၤ ဒီးဖဲန့ၣ်တဲဖျါဝဲဒၣ်တစဲးတမှဲဘၣ်ဃးဒီးတၢ်အိၣ်ဖှိၣ်တဝီညါအံၤ မ့မ့ၢ်လၢ Saudi တခီန့ၣ် တဲဝဲဒၣ်နီၣ်ဂံၢ်တၢန့ၣ်နီၤ တဲဝဲဒၣ်လၢ တၢ်အိၣ်ဖှိၣ်တဘျီညါအံၤန့ၣ် ဘၣ်ဃးလၢ တၢ် တၢ်ဒုးဒီး Russia Ukraine န့ၣ်နီၤ အဝဲဒၣ်ဟီၣ်ခိၣ်ချၢခဲခဲအံၤန့ၣ် ကီၢ်တဘျုးဘ့ၣ် တၢ်လီၢ်တဘျုးတီၤနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အီၣ်တအိၣ်ဘၣ် တနီၤနီၤန့ၣ်သၣ်ဝံၤလီၤဒိၣ် တနီၤနီၤန့ၣ်တသၣ်ဝံၤလီၤဒိၣ်ဘၣ်န့ၣ် ဘၣ်ပှ့ၤအီၣ်တၢ်အီၣ်လၢအပှ့ၤဒိၣ် တၢ်ပှ့ၤထီၣ်တၢ်ပှ့ၤဒိၣ်ဖီခိၣ်န့ၣ်နီၤ ကဘၣ်ကျဲၤဝဲဒၣ်တၢ်ဂ့ၢ်တခါအံၤ ဒ်သိးလၢသုတဘၣ်ဒိဝဲဒၣ်တဂ့ၤမ့ၢ်ဧါ မ့ၢ်ဒုးတဒုးဒၣ်ဝဲမ့ၢ်ဧါ တၢ်လီၢ်လၢ ခီပညီတၢ်လၢတၢ်ဒုးတခါန့ၣ် နတဲတသ့လၢၤမ့ၢ်ဧါ နမၢပတုာ်န့ၣ် တမ့ၢ်ပတုာ်နီတဂၤအဃိန့ၣ် ပျဲဒုးဆိဘၣ်န့ၣ် ဘၣ်ဆၣ်သနာ်က့ကျဲလၢအကမၤတံာ်တာ်ဝဲဒၣ်တၢ်အီၣ်ဟးထီၣ်တၢ်အီၣ်ဟဲနုာ်န့ၣ် တဘၣ်မၤဘၣ်တံာ်တာ်အီၤတဂ့ၤမ့ၢ်နီၤ ပျဲအီၤဒ်သိးပှၤဟီၣ်ခိၣ်ဖိကိးဂၤဒဲး ကြၢး deserve ဘၣ်နီၤ ကြၢးဒိးန့ၢ်ဘၣ်ဝဲသိးန့ၣ် ကဒိးန့ၢ်ဘၣ်ဝဲဒၣ် သုမိၣ်သးဒုးန့ၣ်ဒုးဟီမ့ၢ်ဧါ တၢ်ပှၤမၢပတုာ် တပတုာ်နီတဘျီဘျီမ့ၢ်ဧါ တတူၢ်လိာ်ဝဲနီတဂၤ အဃိသတးန့ၣ်မ့ၢ်နီၤ အန့ၣ်နီၣ်ဂံၢ်တၢတထံၣ်လၢအဝဲဒၣ် Saudi ပာ်ဖျါဝဲဒၣ်နီၤ အဝဲန့ၣ်တၢ်ရ့ဒိၣ်လၢဟီၣ်ခိၣ်ဒီတဖျၢၣ်ခဲခဲ ဘၣ်ကွၢ်ဆၢၣ်မဲာ်ဝဲဒၣ် ပှၤဟီၣ်ခိၣ်ဖိ human န့ၣ် လိၣ်ဘၣ်ဝဲဒၣ်တၢ်အီၣ် တၢ်အီၣ်တၢ်အီသ့ၣ်တဖၣ် မ့ၢ်တၢ်လၢအရ့ဒိၣ်အဃိန့ၣ် မၤတံာ်တာ်ဝဲဒၣ်ကျဲသ့ၣ်တဖၣ်န့ၣ်တဂ့ၤ ခံန့ၣ် ဘၣ်ဃးဝဲဒၣ်လၢ nuclear နီၤ ဘၣ်မနုၤအဃိလဲၣ် ခဲခဲအံၤန့ၣ် nuclear အဂ့ၢ်န့ၣ် ပှၤတဲဝဲထီဘိ ပှၤတဲဝဲခဲခဲအံၤလၢအမ့ၢ်ဝဲဒၣ်လၢ မ့ၢ်ခံကၠီအုတဘျီဘျီ မ့ၢ် Russia တဘျီဘျီ မ့ၢ်ယၤ ပှၤခံဂၤန့ၣ်လီၤ အဝဲတဲပျံၤဘၣ်ဃးဒီး nuclear န့ၣ် ပှၤဂၤန့ၣ် ပတနၢ်ဟူလၢအကတဲကခး nuclear နီတဘျီဘၣ်နီၤ တအိးထီၣ်အကိာ်ပူၤဘၣ်နီၤ အဝဲန့ၣ်န့ၣ် အဃိသတးန့ၣ်ဒီး ဘၣ်ဃးလၢ nuclear တၢ်ဂ့ၢ်န့ၣ်နီၤ Saudi တခီတဲဝဲဒၣ်လၢတၢ်အိၣ်ဖှိၣ်တဘျီညါအံၤနီၤ ပကဘၣ်မၤလီၤတံၢ်မၤလီၤဆဲးက့ၤ ဘၣ်ဃးလၢ nuclear တၢ်ဒုးန့ၣ် သုတအိၣ်ထီၣ်တဂ့ၤ ဘၣ်ဃးဒီး nuclear တၢ်ဒုးတၢ်ယၤန့ၣ် သုတအိၣ်ထီၣ်တဂ့ၤဒီး အဝဲဒၣ်တၢ်သုတတဲအဂ့ၢ်ဒီးမၤပျံၤမၤဖုးဝဲဒၣ်ပှၤဟီၣ်ခိၣ်ဖိတဂ့ၤန့ၣ် ပဘၣ်မၤလီၤတံၢ်လီၤဆဲးန့ၣ်လီၤ. သုဒုးလိာ်သးန့ၣ် ခီပညီတၢ်ဒုးလၢ Russia Ukraine န့ၣ် တဝံၤဘၣ် ကဝံၤစ့ၤလဲၣ် ပတသ့ၣ်ညါဘၣ် ဒီးမ့ၢ်မတၤ ကနၢၤမၤကဆူလဲၣ် တသ့ၣ်ညါဘၣ်ဖီခိၣ်န့ၣ်နီၤ မ့ၢ်မိၣ်သးဒုးတဒုးဒီယုၢ်ဒုးဒီပျဲၤဖဲန့ၣ် ဘၣ်ဆၣ်ဘၣ်ဃးဒီး nuclear တၢ်ဂ့ၢ် nuclear တၢ်ကခးဝဲဒၣ် nuclear သ့ၣ်တဖၣ်န့ၣ် တဘၣ်ကဲထီၣ်တဂ့ၤန့ၣ် ပကဘၣ်မၤလီၤတံၢ်အီၤ ခီပညီတဂၤတဂၤကီၢ်တဘ့ၣ်ဘ့ၣ်န့ၣ် ကဘၣ်မၤစၢၤတဲစၢၤ ဒီးကဘၣ်အိၣ်ဒီးပှၤလၢကခး nuclear သ့ၣ်တဖၣ်န့ၣ် ကဘၣ်အၢၣ်လီၤအသးစ့ၢ်ကီးလၢတဘၣ်သူဝဲဒၣ် nuclear ဘၣ်မ့ၢ်နီၤ အဃိန့ၣ် မ့ၢ်တၢ်လၢအရ့ဒိၣ်န့ၣ်မးန့ၣ်လီၤနီၤ ယဆိကမိၣ် Saudi အတၢ်ပာ်ဖျါသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်လီၤနီၤ တၢထံၣ်တၢ်အီၣ်ဒုးမ့ၢ်ရ့ဒိၣ်စ့ၢ်ကီး ခံထံၣ် nuclear တၢ်ဂ့ၢ်န့ၣ် တဘၣ်တဲဘၣ် တဘၣ်သူဘၣ် ဒီးမ့ၢ်တၢ်လၢအရ့ဒိၣ်စ့ၢ်ကီး ဒီးနီၣ်ဂံၢ်သၢထံၣ်န့ၣ် ဘၣ်ဃးဒီးတၢ်ပျၢ်ကွံာ်ဝဲဒၣ်ပှၤဃိာ်ဖိဝဲဒၣ် တၢ်ပျၢ်ဝဲဒၣ်ပှၤဃိာ်ဖိစံးဒၣ်န့ၣ် လၢအပူၤကွံာ်န့ၣ် Saudi န့ၣ် အဝဲကဲဝဲဒၣ် ခၢၣ်စးလၢတၢ်ဘၢၣ်စၢၤလၢ အဝဲကျဲၤတၢ်တဘျုးဘျီလံနီၤ လၢအဝဲ Russia ဒီး Ukraine အတၢ်ဒုးတဘျီညါအံၤ Russia ဖီၣ်န့ၢ်ဝဲဒၣ် Ukraine အသုး ဘျီ Russia ဖီၣ်န့ၢ်ဝဲဒၣ် အမဲရကၤသုးမ့ၢ်ဘၣ် အမဲရကၤမၤမၤတၢ်ကစီၣ်ဖိ မ့ၢ်ဧါ ဘျီန့ၣ် ပဲာ်အၢပဲာ်သီဘၣ်ထွဲဘၣ်ဃးဒီးတၢ်ဒုးတၢ်ယၤမနုၤမတၤမ့ၢ်ဧါ သ့ၣ်တဖၣ်န့ၣ် အိၣ်ဝဲဒၣ်အဖီခိၣ်န့ၣ်နီၤ ဒ်န့ၣ်အသိး Ukraine တခီပၤန့ၣ် ဖီၣ်န့ၢ်ဝဲဒၣ် Russia အသုးဒီးအိၣ် သုးခိၣ်ဒီးအိၣ်အဖီခိၣ်န့ၣ်မ့ၢ်နီၤ အဝဲတဲဝဲဒၣ်မ့ၢ်တၢ်လၢအရ့ဒိၣ်န့ၣ် ပကဘၣ်အဝဲဒၣ် ကဘၣ်ကျဲၤဝဲဒၣ်လၢတၢ်ပျၢ်က့ၤဝဲဒၣ်သုးယၢ်ဃီယၢ်ဃီန့ၣ်လီၤ. ဒီးအမၤဝဲအဂ့ၤကတၢၢ်လၢအပူၤကွံာ် ပှၤဂဲၤ basketball ကါပလံၤမုၢ်ဖးထီတဂၤန့ၣ် အန့ၣ် Saudi ကျဲၤတၢ်စ့ၢ်ကီးန့ၣ် အဝဲက့ၤဘၣ်လၢထံအကီၢ်မ့ၢ်ဧါ ဒီး ဒ်န့ၣ်အသိးဒီးတၢ်ဆီတလဲသုး exchange ဝဲဒၣ်သုးနာ်က့န့ၣ် ကဲထီၣ်သးတဘျုးဘျီလၢအပူၤကွံာ်လံ. အဃိန့ၣ် တၢ်သ့ၣ်တဖၣ်န့ၣ် ဆူမဲာ်ညါန့ၣ် ကဘၣ်မၤဒ် Russia ကဘၣ်ပျဲဝဲဒၣ် Ukraine သုး ခီပညီတၢ်ဒုးအဖၢမုၢ်ဒီးဒုးလီၤ ဘၣ်ဆၣ်န့ၣ် သုးသ့ၣ်တဖၣ်လၢတဖီၣ်န့ၣ် နကဘၣ်ပျဲလီၤ ဒီးနက့ၤပျဲကဒီးဘျီဒုဒၣ် အဝဲက့ၤဒုးလီၤဒၣ် မ့ၢ်ယၤ ပလၢနီၤ ပှၤလိၣ်ဘၣ်သုး အဒိလၢ Russia တခီပၤလိၣ်ဘၣ်သုးအံၤမ့ၢ်ယၤ အဃိန့ၣ် အဝဲ Ukraine ဖီၣ်န့ၢ် Ukraine မ့ၢ်ပျဲနီၤဒီး အသုးသ့ၣ်န့ၣ် ကက့ၤခးဒီးတၢ်မ့ၢ်ယၤ အဃိန့ၣ် ကဟဲခးခိၣ်ခံဒီးနၤလီၤ. အဃိတၢ်ဂ့ၢ်အဒ်သ့ၣ်ညါဘၣ်နၢ်တပၢၢ်ဘၣ် နာ်က့အဝဲ Saudi ကကျဲၤမ့ၢ်နီၤ ကကျဲၤဝဲဒၣ်အဃိန့ၣ် တၢ်ဂ့ၢ်သၢထံၣ်လၢ Saudi Arabia ကျဲၤဝဲဒၣ်န့ၣ်လီၤ. အဝဲန့ၣ်န့ၣ် မ့ၢ်ဘၣ်ဃးလၢတၢ်ထုးဝံၤသုးတခါန့ၣ်ဒုး အဝဲဒၣ် Ukraine ဃ့ဝဲ နာ်က့လၢ Russia တခီပၤဒုး အဝဲ ယဆိကမိၣ်သးလၢတအၢၣ်လီၤဝဲနီတဘျီဘၣ်ဒီး ဆိကမိၣ်သးလၢတမ့ၢ်လၢကအၢၣ်လီၤဝဲက့ဘၣ် ခါဆူမဲာ်ညါန့ၣ် နာ်က့ကဲလဲၣ်ကဲလဲၣ်ဒီး ပကကွၢ်သုနီၤ အဝဲဒၣ်တဝံၤဒံးဘၣ် မ့ၢ်ဧါ တၢ်ဒုးဟီဒုးဒီး 529 သီလံနီၤ ဘိန့ၣ်န့ၣ် ဖဲန့ၣ်ဝံၤလီၢ်ခံ တၢ်ဂ့ၢ်ဘၣ်ဃးဒီး Russia Ukraine အတၢ်ကစီၣ်တၢ်ပိာ်ထွဲတၢ်ဒုးသ့ၣ်တဖၣ်န့ၣ်ဒီး ဝံၤလံနီၤ အဝဲပကလဲၤတဲဝဲဒၣ်တၢ်ကစီၣ်လၢအဂၤနီၤ ပိာ်ထွဲထီၣ်ခံလၢထံဂုၤကီၢ်ဂၤတၢ်ကစီၣ်လၢအဂၤ ခဲခဲအံၤန့ၣ် အဝဲဒၣ် အကဖျါထီၣ်ဆိဖဲလဲၣ်ခါလဲၣ်သ့ၣ်ညါဘၣ် ယကတဲလီၤ နာ်က့သုကစၢ်ကွၢ်က့ၤတၢ်ဂီၤမူနီၤ အဝဲ ပကတဲန့ၢ်လိာ်သးဆိလၢကီၢ် India နီၤ ကီၢ် India န့ၣ် ခဲခဲန့ၣ် အဝဲတၢ်ကူၣ်ဘၣ်ကူၣ်သ့လဲၤထီၣ်ဖးရၤညါနီၤ ဒီပုၢ်ဝဲၢ် လဲၤထီၣ်ဖးရၤညါ ဘၣ်မနုၤဃိလဲၣ်ဒီး အဝဲကကဲထီၣ်ဝဲဒၣ်ထံကီၢ် လွံၢ်ဘ့ၣ်တဘ့ၣ်လၢအက ပျဲထီၣ်ဝဲဒၣ်အ satellite မ့ၢ်နီၤ ပျဲထီၣ်ဝဲဒၣ်အ satellite အဂြိၤဒူၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်လၢ အဝဲလဲၤဆှၣ်ကွၢ်ဝဲဒၣ်လါဒီးကကၠီၣ်လီၤဝဲဒၣ်လၢလါပူၤ ဖဲတလါ August တလါညါအံၤ 23 သီဒီး 24 သီအနံၤန့ၣ် အဝဲကကၠီၣ်လီၤဝဲဒၣ် ကလဲၤယီၢ်လီၤဝဲဒၣ်မ့ၢ်နီၤ အဝဲအ satellite န့ၣ် ပျဲထီၣ်ဝဲဒၣ် ကလဲၤယီၢ်လီၤဝဲဒၣ်လါပူၤစ့ၢ်ကီးန့ၣ်လီၤ. ဒီးအဝဲတဲဝဲဒၣ်ဒ်န့ၣ် ခဲခဲန့ၣ် အဝဲလဲၤထီၣ်လံ ပျဲထီၣ်ဝဲဒၣ်လံ ဒီးဆှၣ်တၢ်အဖၢမုၢ်နီၤ ဆှၣ်တၢ်အဖၢမုၢ်န့ၣ် တဲဝဲဒၣ် တၢ်နီၤတၢ်ဘျးဒီးတၢ်ခဲလၢာ်မ့ၢ်ဘၣ်လီၢ်ဘၣ်စးန့ၣ် အဝဲ တၢ်ခဲလၢာ်မ့ၢ်ဘၣ်လီၢ်ဘၣ်စးန့ၣ် အဝဲကကၠီၣ်လီၤဝဲဒၣ်လီၤမ့ၢ်နီၤ ဒ်သိးယတဲန့ၣ် တလါညါအံၤလၢအမ့ၢ်ဝဲဒၣ်23 သီဒီး 24 သီန့ၣ် ဒီးဖဲန့ၣ်န့ၣ် အဝဲ India ကကဲထီၣ်ဝဲဒၣ်ဟီၣ်ခိၣ်ချၢဒီတဖျၢၣ် ကီၢ်လွံၢ်ဘ့ၣ်တဘ့ၣ်လၢလဲၤယီၢ်လီၤဘၣ်ဝဲဒၣ်လါအပူၤန့ၣ်လီၤ. ဒီးတၢတဘ့ၣ်န့ၣ်မ့ၢ်ဝဲဒၣ်အမဲရကၤ, ခံဘ့ၣ်တဘ့ၣ်န့ၣ်မ့ၢ်ဝဲဒၣ် Russia, သၢဘ့ၣ်တဘ့ၣ်န့ၣ်မ့ၢ်ဝဲဒၣ်တရူး, လွံၢ်ဘ့ၣ်တဘ့ၣ်န့ၣ် ကကဲဝဲဒၣ် India န့ၣ်လီၤ. အဝဲန့ၣ်လၢပနၢ်ဟူဘၣ် အဝဲဒၣ်တၢ်ကစီၣ်ပာ်ဖျါန့ၢ်ပှၤနီၤ တမၤသးကြီကြီဘၣ်နီၤ ပှၤထံကီၢ်သ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီၣ်အါမးဒီးအဝဲဒၣ် ဒ်သိးပတဲန့ၣ်နီၤ လၢအလဲၤထီၣ်လၢမူကပိာ်လိဒ်လဲၤထီၣ်ဒီဒူၣ်ဝဲ တမ့ၢ်ထဲကီၢ်လွံၢ်ဘ့ၣ်ဒံးဘၣ် နာ်က့လၢအကလဲၤယီၢ်လီၤဘၣ်ဝဲဒၣ်လါပူၤန့ၣ်နီၤ လၢအပူၤကွံာ် လၢအပူၤကွံာ်န့ၣ် အါတက့ၢ်ပှၤညံလီၤသးလၢ အမဲရကၤန့ၣ် လဲၤယီၢ်လီၤလါပူၤဆိ ဘၣ်န့ၣ် Russia န့ၣ် လဲၤယီၢ်လီၤလါပူၤဆိ တၢ်တခါန့ၣ် ပှၤရ့ ပှၤညံညံလီၤသးသ့ၣ်ညါဘၣ်နီၤ နာ်က့ခဲခဲအံၤလၢပမၤန့ၢ်တၢ်ကစီၣ်န့ၣ် တဲဝဲနီၣ်ဂံၢ်တၢန့ၣ် အမဲရကၤလဲၤယီၢ်လီၤဝဲဒၣ်လါပူၤဆိ ခံဘ့ၣ်ဘ့ၣ်န့ၣ် Russia သၢဘ့ၣ်န့ၣ် တရူး ဒီးလွံၢ်ဘ့ၣ်န့ၣ် ကကဲဝဲဒၣ် India န့ၣ်လီၤ. အဝဲန့ၣ်န့ၣ်ဒီး မ့ၢ်တဲဒီး congratulation လၢအဝဲသ့ၣ်ဂီၢ်နီၤ တၢ်ကူၣ်ဘၣ်ကူၣ်သ့ဖးထီညါစ့ၢ်ကီးနီၤ India န့ၣ် ဒီးဖဲဖဲအံၤတဲလဲၤတဲက့ၤဒီးဖျါတၢ်လဲၤလူဒီးယိၤကီၢ်ခိၣ်တဂၤအံၤနီၤ ဘၣ်တဲစ့ၢ်ကီးအဝဲနာ်က့န့ၣ် တဘျီညါအံၤ ခဲခဲအံၤန့ၣ် ပသ့ၣ်ညါလၢတၢ်ဂ့ၢ်ၡိးဝဲဒၣ်လၢကီၢ်ကၠီၣ်တဲၣ်ဘၣ်ဃးဒီးထံရူၢ်ကီၢ်သဲးတၢ်မၤဝဲဒၣ်တၢ်ဃုထၢ ဒီးထံရူၢ်ကီၢ်သဲးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ၡူးပံၤပူၤပာ်နီၤ ဘၣ်ဆၣ်သနာ်က့ ယကတဲန့ၢ်ဝဲဒၣ်ဒီပုၢ်ဝဲၢ်ဘၣ်ဃးဒီးကီၢ်ကၠီၣ်တဲၣ်တၢ်ကစီၣ်တစဲးဖိခဲန့ၣ် တဘၣ်ဃးဝဲဒၣ်ထံရူၢ်ကီၢ်သဲးဘၣ် ကဘၣ်ဃးစ့ၢ်ကီးဝဲဒၣ်ဒီးတၢ်လဲၤထီၣ်လၢမုၢ်ပူၤလါပူၤစ့ၢ်ကီးန့ၣ်လီၤ. ဒီးယိၤကီၢ်နာ်က့န့ၣ် တမံမီၢ်တပျီၢ်သီဘၣ်နီတဘျီဘျီဘၣ် တနံၤညါအံၤ ကနၣ်ကနၣ်တၢ်ကစီၣ် အဝဲဟဲပၢၢ်ထီၣ်ခဲခဲအံၤဒုး အဝဲဒၣ်လူတူာ်မးနီၤ အဝဲဒၣ် အဝဲကီၢ်ခိၣ်တဂၤအံၤ ပာ်ဖျါဝဲဒၣ်လၢတၢ်ကစီၣ်အပူၤ ဒီးအဝဲဟးကွၢ်ဝဲဒၣ်လၢ factory industry နီၤ တဲဝဲဒၣ်ခဲခဲန့ၣ် အဝဲတ့ထီၣ်ဝဲဒၣ် တၢ်ကူၣ်ဘၣ်ကူၣ်သ့မးနီၤ တၢ်ကူၣ်ဘၣ်ကူၣ်သ့ ပတီၢ်ဖးထီညါက့မး ယဆိကမိၣ်သးလၢကက့တအိၣ်စ့ၢ်ကီးဘၣ်နီၤ ဒီးအတဲဝဲဒၣ်လၢခဲခဲန့ၣ် အဝဲသ့ၣ်ကတီၤဝဲဒၣ်တၢ်လီၢ်တၢ်ကျဲ အဝဲဒၣ်အ factory သ့ၣ်န့ၣ်လၢ ကပျဲထီၣ်စ့ၢ်ကီးဝဲဒၣ်အ satellite လဲၤထီၣ်စ့ၢ်ကီးဝဲဒၣ်လၢလါပူၤန့ၣ်လီၤ. အဝဲဒၣ်တခါန့ၣ်ဒုးဒီး ကွၢ်စးကွၢ်ဘျးနီၤ မ့ၢ်အတၢ်ကန့ၢ်တန့ၢ်သ့ၣ်ညါဘၣ် ပနၢ်ဟူဘၣ်လၢ အဝဲဒၣ်ဒ်သိးလၢတၢ်ကူၣ်ဘၣ်ကူၣ်သ့လၢပတီၢ်ထီန့ၣ် ယိၤကီၢ်မးန့ၣ် အလဲၤထီၣ်ဝဲတန့ၢ်ဘၣ် နာ်က့အဝဲအီၤဒုးစးထီၣ်ဝဲခဲအံၤ ဆိကမိၣ်သးတၢ်ကဘၣ်ဘျုးနံၣ်ဒံး နာ်က့န့ၣ် တဲဝဲဒၣ်က့မးနီၤ တဲဝဲဒၣ်လၢ ယိၤနာ်က့န့ၣ် အဝဲဒၣ်ကီၢ်ကၠီၣ်တဲၣ်နာ်က့န့ၣ် ခဲက့န့ၣ် ကတီၤထီၣ်အသး မၤထီၣ်ဝဲဒၣ်အလီၢ်အကျဲ မၤထီၣ်ဝဲဒၣ်အတၢ်ကူၣ်ဘၣ်ကူၣ်သ့ အသန့သ့ၣ်တဖၣ်န့ၣ် လၢကပျဲထီၣ်စ့ၢ်ကီးဝဲဒၣ် satellite ကလဲၤထီၣ်ဝဲဒၣ်ဆူမူကပိာ်လိၤ ဒီးအဝဲကအိၣ်ဘၣ်စ့ၢ်ကီးဝဲဒၣ်ဒီးအပၢဘၣ်စ့ၢ်ကီးဝဲဒၣ်အနီၢ်ကစၢ် satellite သ့ၣ် ဒီးမ့ၢ်သ့မ့ၢ်ဘၣ်ဒီးလီၢ်ခံဒီး ဘၣ်သ့ၣ်အကလဲၤယီၢ်လီၤစ့ၢ်ကီးဘၣ်လါပူၤယါမးနီၤ ဘၣ်တမံၤကဒံး နာ်က့ခဲအံၤဒုးဒီး အဝဲဒၣ်ပနၢ်ဟူဘၣ်လၢ မ့ၢ်တၢ်ဆိကတၢၢ်တဘျီလၢ အဝဲဒၣ်ကီၢ်ကၠီၣ်တဲၣ်န့ၣ် ကအိၣ်ဝဲကပၢဘၣ်ဝဲဒၣ်အနီၢ်ကစၢ်ယူၤဒိၣ်ဒီးပျဲထီၣ်ဝဲဒၣ်ဆူ မူကပိာ်လိၤန့ၣ် ပနၢ်ဟူဘၣ်ခဲခဲအံၤ ဒီးမ့ၢ်တၢ်ဆိကတၢၢ်လၢပနၢ်ဟူဘၣ်န့ၣ်လီၤ. ဒီးစးထီၣ်ဝဲဒၣ်လံ ဟူးဂဲၤဝဲဒၣ်လံဒီး ယဆိကမိၣ်သးဒုးဒီး ကကဲထီၣ်လိၣ်ထီၣ်ကစီဒီ ဒီးတဲဝဲဒၣ်ဒ်အံၤနီၤ တဲဝဲဒၣ် ကီၢ်ခိၣ်တဂၤအံၤနီၤ ဂုာ်ကျဲးစၢးစ့ၢ်ကီးဝဲသပှၢ်ကတၢၢ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢ technology ဘၣ်ဃးဒီးတၢ်လဲၤထီၣ်လၢ တၢ်ပျဲထီၣ်ဝဲဒၣ်အ satellite လဲၤထီၣ်ဆူမူကပိာ်လိၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢမၤမ့ၢ်ကဲထီၣ်လိၣ်ထီၣ်န့ၣ်ဒီး ကဒုးအိၣ်ထီၣ်ဝဲဒၣ် ပှၤထံဖိကီၢ်ဖိတၢ်မၤအကလုာ်မ့ၢ်နီၤ တၢ်မၤအကလုာ်န့ၣ်လၢ300တုၤလၢ400 လၢ400ဘျဲၣ်ညါနီၤ 400 plus ညါ ပှၤထံဖိကီၢ်ဖိသ့ၣ်တဖၣ်န့ၣ် ကဒိးန့ၢ်ဝဲဒၣ်တၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး မ့ၢ်တၢ်လၢအဂ့ၤလီၤ. မ့ၢ်ကဲထီၣ်လိၣ်ထီၣ်ဒီးသပှၢ်ကတၢၢ်န့ၣ်ဒီး အဝဲ ပှၤဘၣ်မနုၤအဃိလဲၣ် ပှၤကီၢ်ကၠီၣ်တဲၣ်န့ၣ် ပှၤမၤတၢ်ဖိ ဖဲရၣ်နီၤ ပှၤထီၣ် university ထီၣ် degree ထီၣ် master န့ၣ် တၢ်ဖံးတၢ်မၤအိၣ်ဘၣ်ဒီဒူၣ်နီၤ အါတက့ၢ်မၤပဒိၣ်တၢ်ဖံးတၢ်မၤန့ၣ် မၤတကဲမၤ မၤတကဲမၤ ဘျီ မၤတမၤဘၣ်ညီညီဘၣ် မ့ၢ်တဲန့ၣ်မ့ၢ်နီၤ အါတက့ၢ်န့ၣ် အဝဲပတီၢ်ဖုၣ်တစဲးဖိ အဃိန့ၣ်ဒီး အဝဲအယူၤဒိၣ်တခါ မ့ၢ်ကဲထီၣ်လိၣ်ထီၣ်သပှၢ်ကတၢၢ်ဒီး ပှၤသးစၢ်ဖိ ပှၤထံဖိကီၢ်ဖိလၢဖျိထီၣ်ကၠိသ့ၣ်တဖၣ်ဒီး ကန့ၢ်ဘၣ်ကီတၢ်ဖံးတၢ်မၤမ့ၢ်နီၤ အဃိန့ၣ် တၢ်ဖံးတၢ်မၤမ့ၢ်အိၣ်ထီၣ်အမျိုးလၢယဲၢ် 300 400 ဘျဲၣ်ဘျဲၣ်ညါဒုး အဝဲန့ၣ်ဒုး ပှၤမၤတၢ်ဖိသ့ၣ်တဖၣ်န့ၣ် တၢ်အိၣ်မူပတီၢ်ကထီထီၣ် ကလဲၤထီၣ်လဲၤထီၣ်ဖးဒိၣ်ညါ ဒီးကီၢ်ကၠီၣ်ထဲၣ်နာ်က့န့ၣ် ကလဲၤထီၣ်လဲၤထီၣ်ဖးဒိၣ်ညါမ့ၢ်နီၤ နာ်က့ဒီး ပဆၢမုၢ်လၢ်စ့ၢ်ကီးလၢတၢ်ကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အန့ၣ်တခါဒီးဒ်သိးယတဲန့ၣ် မ့ၢ်တၢ်ဆိကတၢၢ်တဘျီလၢနၢ်ဟူဘၣ်လီၤနီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်ဘၣ်ဃးဒီး ကီၢ်ကၠီၣ်တဲၣ်ဟူးဂဲၤဝဲဒၣ်လၢကပျဲထီၣ်စ့ၢ်ကီးဝဲဒၣ်အ satellite အယူၤဒိၣ်လဲၤထီၣ်ဆူ မူကပိာ်လိၤန့ၣ်လီၤ လၢ universal န့ၣ်နီၤ အန့ၣ်တခါ ဒီး လဲၤတၢ်ကစီၣ်ပိာ်ထွဲထီၣ်ခံနီၤ အဝဲန့ၣ်န့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်လၢပကိးဝဲဒၣ် Asia Pacific မ့ၢ်နီၤ Asia Pacific လၢကမ့ၢ်ဝဲဒၣ်ကီၢ်တဘ့ၣ်လၢဟူးဂဲၤဝဲဒၣ် လၢ ကပျဲထီၣ်ဝဲဒၣ် satellite န့ၣ်လီၤ. အဝဲပကလဲၤဝဲဒၣ်ဆူတၢ်ကစီၣ်တၢ်ပိာ်ထွဲတခါ အဝဲအံၤဟဲဖျါထီၣ်ဒီး ခံကၠီအုတဂၤအံၤနီၤ ခံကၠီအု ယဆိ အဝဲအညၣ်တပှၢ်ပသ့ဘၣ် အညၣ်ဘီၣ်ဘီၣ်လီၤနီၤ ဒီးမ့ၢ်ကွၢ်ခံကၠီအုအမဲာ်သၣ်အံၤ မဲာ်သၣ်န့ၣ် တလီၤဆီဒိၣ်ဒိၣ်ယံၤဘၣ် သုကွၢ်ကွၢ်နီၤ အဝဲန့ၣ်န့ၣ် ခံကၠီအုန့ၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်ဒီး အဝဲ အတၢ်ဟးအံၤန့ၣ် တဘျုးသီလံတဝဲဒၣ် အတၢ် ဆဲးတဲာ်ဝဲဒၣ်တဘျုးသီလံမ့ၢ်နီၤ ခံကၠီအုန့ၣ် လဲၤလီၤကွၢ်ဝဲဒၣ်တၢ်လၢ အဝဲ အကီၢ် ပှၤတ့ထီၣ်ဝဲဒၣ်တၢ်စုတၢ်ကဝဲၤအလီၢ် မ့ၢ်တ့ထီၣ်တၢ်စုတၢ်ကဝဲၤဖိဆံးဧါ မ့ၢ်တ့ထီၣ်တၢ်စုဖးဒိၣ်ဧါ မ့ၢ်ကျိဖးဒိၣ်ဧါ မ့ၢ်ကျိဖးထီဧါ nuclear တၢ်သ့ၣ်တဖၣ်န့ၣ်မ့ၢ်နီၤ အဝဲလဲၤလီၤကွၢ်ဝဲဒၣ်တၢ်န့ၣ် ဆဲးတဲာ်ဝဲဒၣ်တဘျုးသီလံန့ၣ်လီၤ. ဒီးဒုးနဲၣ်ပၠးစ့ၢ်ကီးဝဲဒၣ် အဝဲခးကွၢ်ဝဲဒၣ်ကျိ rifle န့ၣ်လၢအနီၢ်ကစၢ်မ့ၢ်နီၤ ခးပၠးဝဲဒၣ်လီၤ ဒုးနဲၣ်ပၠးဝဲဒၣ်လၢဟီၣ်ခိၣ်နီၤ မ့ၢ်အသးခးဒၣ်ဘျၢတဘျၢ ခးဝဲဒၣ်တၢ်ပိာ်မ့ၢ်ယမ့ၢ်နီၤ ဆီလီၤဝဲဘံၣ်ဆံးဒီးအမဲာ်န့ၣ် တၢ်ကနးအံၤန့ၣ်ကွၢ်န့ၣ် အဃိန့ၣ်န့ၣ် တဲဝဲဒၣ်ဆဲးတဲာ်တဘျုးသီလံ လီၢ်ခံကၠီအူလဲၤလီၤကွၢ်ဝဲဒၣ် ဘၣ်မနုၤအဃိလၢအဘၣ်လဲၤလီၤကွၢ်ခဲခဲတဘျုးသီလဲၣ်နီၤ. ဒ်သိးယတဲန့ၣ် အဝဲန့ၣ် အခိၣ်နူာ်ပူၤန့ၣ် အိၣ်လီၤထဲကဘၣ်မၤဂ့ၤထီၣ်တၢ်စုတၢ်ဝဲၤ ကဘၣ်တ့ဒိၣ်ထီၣ်ဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ကဘၣ်တ့အါထီၣ်ဝဲဒၣ် nuclear မ့ၢ်နီၤ. အဃိန့ၣ် အဝဲခိၣ်နူာ်ပူၤန့ၣ် အိၣ်တၢ်တရၢန့ၣ်လီၤ. ဒီးလၢအပူၤကွံာ်န့ၣ် အဝဲခးကွၢ်ဝဲဒၣ်ကျိဖးဒိၣ်ခဲခဲခဲ ဘၣ်ဆၣ်န့ၣ် တၢ်တပျၢ်ညါ ပတနၢ်ဟူဝဲဒၣ် ခံကၠီအူခးလီၤလၢကျိဖးဒိၣ်လၢၤဘၣ် ဘၣ်ဆၣ်န့ၣ် အဝဲဟူးဂဲၤဝဲဒၣ် လဲၤလီၤကွၢ်တၢ်ဆူ အဝဲဒၣ်ပှၤတ့ထီၣ်တၢ်စုကဝဲၤခီပနံၤလီၢ်ကျဲသ့ၣ်တဖၣ်န့ၣ် ဒီးတဲဝဲဒၣ်လၢ ဝဲဒၣ်န့ၣ် လၢပထံကီၢ်ဒီသဒၢအဂီၢ်န့ၣ် ပကဘၣ်တ့တၢ်စုတၢ်ဝဲၤအါထီၣ်မ့ၢ်နီၤ မၤချ့ထီၣ် မၤဂ့ၤထီၣ်နီၤ ဂ့ၤလံန့ၣ် ဂ့ၤဒံး ဒိၣ်လံန့ၣ် ဒိၣ်ဒံးဒီး ခဲခဲန့ၣ် အဝဲ copy ဝဲဒၣ်အမဲရကၤ copy ဝဲဒၣ် Russia မ့ၢ်နီၤ အဝဲတ့ထီၣ် drone န့ၣ် တ့ဝဲလီၤဂာ်ဒ်သိးအမဲရကၤလီၤ တ့ထီၣ်ဝဲဒၣ် အကျိချံဖးဒိၣ်လၢထံလာ်တရၢန့ၣ် တ့ဝဲဒၣ်တၢ်လီၤဂာ်လၢ Russia နီၤ တ့ဝဲတၢ်လီၤဂာ်ကဲးကဲးလီၤ အဃိသတးန့ၣ် အဝဲန့ၣ် ခိၣ်နူာ်ပူၤန့ၣ် အိၣ်တၢ်တရၢလီၤအဃိန့ၣ်ဒီး တဲဝဲဒၣ်တမ့ၢ်တၢ်လၢအ normal ဘၣ် လၢခံကၠီအူန့ၣ် ဟူးဂဲၤဝဲဒၣ်ဒ်သိးလၢ မၢဝဲဒၣ်အပှၤတ့တၢ်သ့ၣ်တဖၣ်န့ၣ် တ့မ့ၢ်ချ့ထီၣ် တ့မ့ၢ်ဒိၣ်ထီၣ် တ့မ့ၢ်အါထီၣ် မၤဂ့ၤထီၣ်ပတီၢ်မ့ၢ်နီၤ ဒီးဒ်သိးလၢတဲဝဲဒၣ်ပကဒီသဒၢဝဲဒၣ်ပထံပကီၢ်န့ၣ်လီၤ. အဃိန့ၣ် နမ့ၢ်ကွၢ်လၢ Asia Pacific န့ၣ် ထံကီၢ်လၢအလီၤပျံၤလီၤဖုးန့ၣ် အဝဲဒၣ် အိၣ်ဝဲဒၣ် ကီၢ်လၢတမ့ၢ်အဒိၣ်ဘၣ်မ့ၢ်နီၤ ကီၢ်လၢအဖိဆံးဒီးအလီၤပျံၤလီၤဖုးန့ၣ် မ့ၢ်ဝဲဒၣ် အဝဲဒၣ် North Korea တဘ့ၣ်အံၤန့ၣ်လီၤ. ပတတဲလၢထံကီၢ်ဖးဒိၣ်ဖးတုၤဘၣ်မ့ၢ်နီၤ အဃိန့ၣ် နမ့ၢ်က့ၤကွၢ်လၢအဝဲဒၣ် Asia Pacific တခီပၤန့ၣ် North Korea န့ၣ် အမ့ၢ်ဘၣ်ကွၢ်န့ၣ် မ့ၢ်ထံကီၢ်တဘ့ၣ်လၢအဖးလီၤပျံၤညါနီၤ ဖးလီၤပျံၤညါဒၣ် အမဲရကၤမ့ၢ်တပျံၤဝဲဘၣ်နီၤ တဘၣ်တဲလၢပျံၤပှၤအဂၤတဂ့ၤ နာ်က့ဒီးအဒုၣ်အဒါဒ်သိးလၢပတဲထံကီၢ်အဂၤဒီးတအိၣ်စ့ၢ်ကီးဘၣ် အအိၣ်ဒီးပသ့ၣ်ညါလၢနီၣ်ဂံၢ်တၢဒီးအဝဲနာ်က့အဒုၣ်အဒါလၢအမဲရကၤလီၤ ဘၣ်မနုၤအဃိလဲၣ် အဝဲဟူးဂဲၤဝဲဒၣ် nuclear သ့ၣ်တဖၣ်န့ၣ် တၢ်တြီမ့ၢ်နီၤ တၢ်တြီနာ်က့တြီတန့ၢ်ဘၣ် ဒီးအဝဲမၤပျံၤမၤဖုးဝဲဒၣ် ထံကီၢ်လၢအိၣ်ဘူးသ့ၣ်တဖၣ်န့ၣ် အဝဲအါမး ဒီး ပတုာ်ဝဲဒၣ်တၢ်ခးဒီး South Korea န့ၣ် ပှဲၤထီၣ်ဝဲဒၣ်နံၣ် 70 ဒီးအဝဲပာ်ဖျါထီၣ်ဝဲဒၣ်အတၢ်လဲၤထီၣ်လဲၤထီဝံၤလီၢ်ခံန့ၣ်နီၤ အဃိသတးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဖဲမ့ၢ်ကဟဲဖျါထီၣ်ဝဲဒၣ်ဖဲအံၤတခါနီၤ အံၤတခါအံၤန့ၣ် ဒီပုၢ်ဝဲၢ်သုကထံၣ်ဝဲဒၣ်လၢခါန့ၣ် လီၤဆီတစဲးဖိ တၢ်ဂ့ၢ်ခိၣ်တီလၢအဂၤတခါ ဘၣ်ဃးဒီး Iran နီၤ ခဲခဲအံၤန့ၣ် ပကတဲနီၢ်သး Iran တၢ်ဂ့ၢ်တၢ်ကျိၤတစဲး Iran နာ်က့န့ၣ် တဘၣ်လိာ်သးဒီးအမဲရကၤဘၣ်ဒီး Iran န့ၣ် အဝဲဘၣ်လိာ်သးဒီး Russia န့ၣ်လီၤ. ဒီး Iran န့ၣ် ခဲခဲအံၤန့ၣ် အဝဲဘၣ်မနုၤလဲၣ် တၢ်လၢ Iran နာ်က့န့ၣ် ဘၣ်ဃးလၢ တ့ထီၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အဝဲတၢ်ကူၣ်ဘၣ်ကူၣ်သ့လဲၤဖးထီလံ လဲၤဖးယံာ်လံနီၤ ဖးယံာ်လံဒီးအဝဲဒၣ် Russia ဆၢသၢဘၣ်အဂ့ၤမးနီၤ ဒုးတၢ်ဒီး Ukraine ခဲအံၤန့ၣ် Russia သူအီၤကျိဖးဒိၣ် Russia သူအီၤ drone သ့ၣ်တဖၣ်မ့ၢ်နီၤ ဒီးအါန့ၢ်အန့ၣ်န့ၣ်ဒီး တၢ်ကစီၣ်တနံၤညါပာ်ဖျါဝဲဒၣ်လၢ Iran တခီပၤန့ၣ် သုကွၢ်စ့ၢ်ကီးကျိဖးဒိၣ် တၢ်တခါအံၤ ကျိဖးဒိၣ်တရၢအိၣ်ဒီးဒံးဆံန့ၣ် တလီၤဆီတကဘီယူၤ အဝဲ တဲဝဲဒၣ်လၢ ခဲခဲန့ၣ် Iran န့ၣ် ထီလီၤဝဲဒၣ်အကျိဖးဒိၣ်သ့ၣ်တဖၣ်န့ၣ်လၢအချံလၢပီၣ်လဲၣ်မ့ၢ်နီၤ အချံလၢပီၣ်လဲၣ် ဒီးအဝဲ drone သ့ၣ်တဖၣ်န့ၣ် ဒီးအကျိဖးဒိၣ်သ့ၣ်တဖၣ်န့ၣ် ခးဒၣ်ကံလိနံၣ်တုၤလၢတကထိမ့ၢ်နီၤ ကံလိနံၣ်တုၤလၢတကထိညါ ဒီးတဲဝဲဒၣ်ခဲခဲန့ၣ် ဆီလီၤဝဲဒၣ် လဲၤဆီလီၤဝဲဒၣ် အါထီၣ်လၢဘၣ်မနုၤဃိလဲၣ် တၢ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ အဝဲဒၣ်အမဲရကၤအပူၤကွံာ်တနွံယၤခံနွံန့ၣ် အမဲရကၤတဲဝဲဒၣ်လၢ တယံာ်လၢၤဘၣ်န့ၣ် အမဲရကၤကဆှၢဃီၤဝဲဒၣ်အသုးချံဖးဒိၣ်သ့ၣ်တဖၣ်န့ၣ် တီဝဲဒၣ်ဒီးတၢ်စုတၢ်ကဝဲၤအမျိုးမျိုးလၢလၢပှဲၤပှဲၤ ကလဲၤဆှၢဃီၤဝဲဒၣ်ဒီးပီၣ်လဲၣ်လၢအဝဲဒၣ် လၢအဘၣ်တၢ်ပၢအီၤလၢအမဲရကၤပီၣ်လဲၣ်လၢအဘူးလိာ်သးဒီး Iran ကီၢ်သ့ၣ်တဖၣ်န့ၣ်မ့ၢ်နီၤ Iran ပီၣ်လဲၣ်စ့ၢ်ကီးန့ၣ် အဃိန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်ကစီၣ်က့န့ၣ်အဖီခိၣ်န့ၣ် အဝဲ Iran နာ်က့န့ၣ် တဲဝဲဒၣ် ထီအါထီၣ်ဝဲဒၣ်အကျိဖးဒိၣ်သ့ၣ်တဖၣ်ဒီးအ drone သ့ၣ်တဖၣ်န့ၣ်လၢ အချံဒီးဆှၢအီၤဝဲဒၣ်ဆူပီၣ်လဲၣ်ပူၤန့ၣ်လီၤ. ဒီးလၢအပူၤကွံာ်ခံနွံသၢနွံတလါန့ၣ် တၢ်ကစီၣ်အိၣ်တခါ ယတတဲနီတဘျီဘၣ် နာ်က့ဒီးအဘၣ်ထွဲဘၣ်ဃးသးခဲခဲအံၤန့ၣ် ယကတဲတစဲးဖိ အဝဲလၢအပူၤကွံာ်န့ၣ် ချံလၢအဆါသိတီသိ လ့ၣ်လိၤဝဲဒၣ်ဖဲ ပီၣ်လဲၣ်ဖဲဖဲ Iran တခွ့ၣ်တခီၣ်န့ၣ်မ့ၢ်နီၤ အဝဲ ချံတဘ့ၣ်တဘ့ၣ်မ့ၢ်လဲၤန့ၣ် အဝဲလူၤဖီၣ်ဝဲဒၣ်ပှၤချံ ကီၢ် Iran တရၢန့ၣ်မ့ၢ်နီၤ လူၤဖီၣ်ဝဲဒၣ်ပှၤချံတီဒၣ်တရၢန့ၣ် ဒီးကဲထီၣ်သးခဲခဲဒီးအဃိန့ၣ် အမဲရကၤန့ၣ် ဘၣ်လဲၤမၤစၢၤ ဘၣ်လဲၤနီၣ်စၢၤ လဲၤနီၣ်စံၣ်စၢၤမ့ၢ်နီၤ အဃိန့ၣ်ကဲထီၣ်သးထီ မဟါကအုန့ၣ် တဘျုးပျၢ်ညါနီၤ အဃိသတးန့ၣ်ဒီး အဝဲန့ၣ် တၢ်သဘံၣ်သဘုၣ်တခါလၢ တၢ်တဘၣ်လိာ်သးဘၣ်လၢပနၢ်ဟူဘၣ်နီၤ အမဲရကၤဒီးတဲဝဲဒၣ်သးကဆှၢဃီၤဝဲဒၣ်အသုး အဝဲဒၣ်အကျိ ဒီးကျိသ့ၣ်တဖၣ်လၢထီဝဲဒၣ်လၢချံ သုးချံသ့ၣ်တဖၣ်အလိၤန့ၣ်ဒီးကဆှၢဃီၤဝဲဒၣ်န့ၣ်လီၤ. အဃိန့ၣ်ဒီးမၤမ့ၢ်ဘၣ်ဒီးဘၣ် မ့ၢ်တဘၣ်ဒီးကခးလီၤထီၣ်ဝဲအသးန့ၣ်နီၤ န့ၣ်တခါ အဃိန့ၣ်န့ၣ် တဲန့ၢ်သးတၢ်ပိာ်ထွဲခံဘၣ်ဃးဒီးအံၣ်စရ့လးတစဲးဖိနီၤ ခဲခဲအံၤန့ၣ် အဝဲဒၣ် အံၣ်စရ့လးန့ၣ်သူဝဲဒၣ် AI နီၤ ဒီပုၢ်ဝဲၢ်တၢ်လၢ AI န့ၣ် အကဲဝဲဒၣ် technology မုၢ်မဆါတနံၤညါအံၤန့ၣ် ပှၤသူဝဲဒၣ်ပတီၢ်ထီမးနီၤ AI န့ၣ် AI န့ၣ် ပှၤကညီတဲကလဲတဲတဘၣ်ဘၣ် AI computer ခိၣ်နူာ်မ့ၢ်နီၤ အဝဲ technology computer ခိၣ်နူာ် AI တခါန့ၣ် ပှၤသူဝဲဒၣ်လၢ မုၢ်မဆါတနံၤညါအါမးဒီးဆူမဲာ်ညါန့ၣ် ပှၤမၤတၢ်ဖိလၢပှၤကညီသ့ၣ်တဖၣ်အံၤမ့ၢ်နီၤ ကလီၤစှၤပှၤကသူအါဂ့ၤဒၣ်ထဲ robot နီၤ စဲးယိၤသ့ၣ်လၢပှၤဖုန့ၢ်ဝဲဒၣ် AI ခိၣ်နူာ်လၢအကိာ်ပူၤ အသ့ၣ်ညါတၢ်ဒ်သိးပှၤကညီခဲလၢာ် နာ်က့ခဲလၢာ်ဒ်တခဲလၢာ်ဘၣ်မ့ၢ်နီၤ က့အမၤတၢ်န့ၣ် ဒ်သိးပှၤကညီန့ၣ် သ့ဖးရးညါနီၤ ဘၣ်မနုၤဃိလဲၣ် ပမ့ၢ်ထံၣ်ဘၣ်လၢ Tesla နီၤ Tesla အဝဲ Tesla အ company လၢတ့ထီၣ်ဝဲဒၣ် electric car Tesla Elon Musk အ company နီၤ အဝဲသ့ၣ် အဝဲန့ၣ် AI န့ၣ်တ့ထီၣ်ဝဲ ဒီးအဝဲ ပှၤမၤတၢ်ဖိန့ၣ် လီၤစှၤဒီးအဝဲ replace ဝဲဒၣ်လၢ သူအီၣ်ဝဲဒၣ် robot နီၤ သူအီၣ်ဝဲဒၣ်စက်ရုံလၢတုၤလီၤဝဲဒၣ် AI လၢခိၣ်နူာ်သ့ၣ်န့ၣ် ကါသ့ၣ်တဖၣ်န့ၣ် နကွၢ်စက်ရုံတ့လဲလဲလီၤ ဘျီတခီၣ်မ့ၢ်နနီၢ်ဘူးအတဘူးအမ့ၢ် အစံးအစံးသ့ၣ်ညါဘၣ်နီၤ ပှၤကညီတမၤဘၣ်စဲးမၤလဲလဲလီၤနီၤ အဃိသတးန့ၣ်နီၤ ခဲခဲအံၤန့ၣ် အံၣ်စရ့လးန့ၣ် တဲဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ် ခဲခဲအံၤန့ၣ်နီၤ အဝဲတ့ထီၣ်ဝဲဒၣ် အ drone တ့ထီၣ်ဝဲဒၣ်အကျိသ့ၣ်တဖၣ်န့ၣ်န့ၣ်လၢ သူအါဝဲဒၣ်လၢ AI မ့ၢ်နီၤ သူအါဝဲဒၣ်လၢ AI ဒ်သိးလၢကဒီသဒၢဝဲဒၣ် အထံအကီၢ်န့ၣ်လီၤ. ဘၣ်မနုၤအဃိလဲၣ်နီၤ မ့ၢ်ပကတဖျါဖဲတခါ အဝဲဒၣ်တခါအံၤနီၤ အဝဲ တၢ်ကစီၣ်ဘၣ်ထွဲဘၣ်ဃးတၢ်ဂီၤမူဖဲခါစဲးဖိနီၤ ဘၣ်မနုၤအဃိလဲၣ်လၢအပူၤကွံာ် 15 နံၣ်န့ၣ် အံၣ်စရ့လးန့ၣ် လၢအဝဲဒၣ် Mediterranean Sea နီၤ လၢပီၣ်လဲၣ် Mediterranean Sea န့ၣ်နီၤ မုၢ်ထီၣ်တခီပၤန့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လးမ့ၢ်နီၤ ဖဲဖဲန့ၣ်ကီၢ်အံၣ်စရ့လးန့ၣ် အလဲၤထံၣ်န့ၢ်ဝဲဒၣ် သိ ပှၤထုးထီၣ်ဝဲဒၣ်ရ့ၣ်နီၣ်သိလၢပီၣ်လဲၣ်ဖီလာ်အလီၢ်တတီၤမ့ၢ်နီၤ အရ့ဒိၣ်မး အဝဲလဲၤထံၣ်န့ၢ်ဝဲ ဖဲန့ၣ်နီၤ အဝဲလဲၤပာ်ပနီၣ်ဝဲဒၣ်လၢမ့ၢ်အတၢ် အဃိန့ၣ်နီၤ ဘၣ်ယိၣ်ဝဲဒၣ်လၢအဒုၣ်အဒါသ့ၣ်တဖၣ်န့ၣ် ကဟဲ attack အီၤမ့ၢ်နီၤ ကဟဲလူၢ်န့ၢ်အတၢ်မ့ၢ်ဧါ ကဟဲခးဂီၤတၢ်မ့ၢ်ဧါ အဃိသတးန့ၣ် အခါဘၣ်ဃးလၢပီၣ်လဲၣ်တခီပၤမ့ၢ်နီၤ တမ့ၢ်ဘၣ်ဃးလၢအကီၢ်တခီပၤ ဘၣ်နာ်က့ပီၣ်လဲၣ်လၢအကဲဘၣ်ထွဲဘၣ်ဃးဒီးလၢအတၢ်လီၢ်ယဲန့ၣ်မ့ၢ်နီၤ လၢ Mediterranean ပီၣ်လဲၣ်မုၢ်နုာ်တခီပၤန့ၣ် အဝဲထံၣ်န့ၢ်ဝဲဒၣ်သိလီၢ်ဖဲန့ၣ်တတီၤဒီး အဝဲ ပာ်ပနီၣ်ဒ်အတၢ်ဒီးကမၤဝဲဒၣ် ကန့ၢ်ဘၣ်စ့ဖးရၤယါမ့ၢ်နီၤ အဝဲမ့ၢ်ထုးထီၣ်ဝဲဒၣ် သိရ့ၣ်နီၣ်သိဖဲတၢ်လီၢ်တတီၤန့ၣ်အဃိန့ၣ်နီၤ အဝဲထုးထီၣ်ဝဲဒၣ် AI သူဝဲဒၣ် AI technology တၢ်ကူၣ်ဘၣ်ကူၣ်သ့လၢအဝဲ တၢ်စုတၢ်ကဝဲၤလၢကဒီသဒၢဝဲဒၣ် အတၢ်လီၢ်တတီၤအံၤန့ၣ်လီၤ. ဘၣ်မနုၤအဃိလဲၣ် အံၣ်စရ့လးအဒုၣ်အဒါန့ၣ်မ့ၢ်ဝဲဒၣ် နမ့ၢ်ကွၢ်လၢ Palestine န့ၣ်နီၤ ပကိးဝဲဒၣ်လၢပှၤဖီၣ်တၢ်စုတၢ်ကဝဲၤန့ၣ် အိၣ်တဘျုးဖုညါနီၤ Hamas နီၤ လၢ Lebanon နာ်က့န့ၣ် အဒုၣ်အဒါစ့ၢ်ကီးနီၤ Lebanon ပှၤဖီၣ်တၢ်စုတၢ်ကဝဲၤတဖုန့ၣ် ကိးဝဲဒၣ်လၢ မတၤလဲၣ် Hezbollah နီၤ အဃိသတးန့ၣ်ဒီး အဝဲန့ၣ်နီၤ တဲဝဲဒၣ် အဝဲဒၣ် အံၣ်စရ့လးန့ၣ် ခဲကဲန့ၣ် သူအါဝဲဒၣ်လၢ AI လၢကဒီသဒၢဝဲဒၣ်အတၢ်လီၢ်တၢ်ကျဲလၢပီၣ်လဲၣ်တခီပၤန့ၣ် နီၤ လီၤဆီဒၣ်တၢ်ဖဲမုၢ်ကပတဲ ပှၤထုးထီၣ်ဝဲဒၣ်ရ့ၣ်နီၣ်သိအလီၢ်တတီၤန့ၣ် ဘၣ်ယိၣ်လၢပှၤကလဲၤလူၢ်န့ၢ်အတၢ်စ့ ပှၤကဂုၤန့ၢ်အတၢ်စ့ ပှၤကလဲၤ attack အီၤက့ၤနီၤ အန့ၣ်တခါန့ၣ်လၢပနၢ်ဟူဘၣ်န့ၣ်လီၤ. အဃိန့ၣ် အံၣ်စရ့လးဒီး တၢ်ကူၣ်ဘၣ်ကူၣ်သ့ပတီၢ်ထီရၣ်လံနီၤ အဃိန့ၣ် အဝဲမ့ၢ်သူဃာ်ဒီး AI ဘျီဒုး ဒုၣ်ဒါတဂၤန့ၣ်မၤအီၤတညီညီဒိၣ်ဒိၣ်ဘၣ်နီၤ အန့ၣ်တခါလၢပတဲဘၣ်န့ၣ်လိာ်သးနီၤ ဒီးတဟါညါအံၤန့ၣ် ယဆိကမိၣ်သးလၢတၢ်ကစီၣ်အိၣ်ဝဲဒၣ်တဘျုးထံၣ်နာ်က့ဒီး အိၣ်ပှဲၤပှဲၤလီၤနီၤ ပတဲလိာ်သးတထံၣ်ဒီးတထံၣ် ယကကွၢ်ဝဲဒၣ် comment တစဲးဖိ နၢ်ဟူလံ thank you လီၤနီၤ ကိးညါယ live တလီၤပံာ်ဘၣ် မ့ၢ်လီၤပံာ်ဒ်ကမၣ်ကၠီ တၢ်ဒုးမ့ၢ်ယံာ် 75 နံၣ်ဒုး တၢ်ကမၤအသးဒ်လဲၣ်. တၢ်ဒုးမ့ၢ်ယံာ် 75 နံၣ်ဒုးကမၤအသးဒ်သိးခဲခဲအံၤ အဝဲဒၣ်ကီၢ်ပယီၤလၢအသးဒွးတဘၣ်ဘၣ်နီၤ. Let's go to the sun. ယိၤဒုးယမဲာ်ဆှး အန့ၣ်ခါဒုးနမဲာ်ဆှးန့ၣ် တဲတဂ့ၤ ယတဲမးတဘူၣ်ဘၣ်မဲာ်ဆှးန့ၣ် ယမ့ၢ်တဲလၢမဲာ်ဆှးဒီး လီၤလၢယဆိကမိၣ်ဆံးအီၤဒီး တမ့ၢ်က့ဘၣ်နီၤဒီး အမၤဝဲဒၣ်တၢ်ကလဲၤယၤသီၣ်သ့ၣ်ညါက့ဘၣ်နီၤ နၢ်ပၢၢ်ဝဲဒီး ပကကွၢ်ယဲနီၤ တၢ်ပာ်ဖျါထီၣ်ကီးအသးလံဒီး မ့မ့ၢ်ကီၢ်ပယီၤခီကပျၢ်ထီၣ်ဝဲဆံးယံာ်လဲၣ် ကီၢ်ပယီၤခါန့ၣ်ဒုး ကီၢ်ပယီၤန့ၣ်တဲတဂ့ၤ ပှၤ မ့ၢ်တဲထီၣ်ကီၢ်ပယီၤန့ၣ် ခဲကဲလဲၤခးလီၤညါကဘီယူၤလၢ ကီၢ်ဆၢလၢကရ့ၣ်နံၤကီၢ်ပၤန့ၣ် သုကွၢ်ဆှၢဃီၤ helicopter ဆှၢဃီၤဝဲဒၣ်ကဘီယူၤနီၤ ခးတၢ်န့ၣ် ဘူးဘူးဒီးအဝဲဒၣ် အဝဲမဲၢ်ဟီၣ်စီၤကီၢ်ဆၢယူၤကီၢ်ကၠီၣ်တဲၣ်န့ၣ် အကံလိ 30 လီၤနီၤ. အဃိန့ၣ် ထံဖိကီၢ်ဖိလၢကီၢ်ကၠီၣ်တဲၣ်တခီပၤန့ၣ် မံမးတမုာ်အီၣ်မးတဝံၣ်ဘၣ်နီၤ လဲၤဃုအီၣ်ဃုအီတသ့ဘၣ်လၢဘူးဝဲဒၣ်ကီၢ်ဆၢသ့ၣ်တဖၣ်န့ၣ်နီၤ ပျံၤတၢ်ရၣ် ဘၣ်မနုၤအဃိလဲၣ် ကဘီယူၤဟဲခးလီၤတၢ်န့ၣ် ဘူးညါဒီးကီၢ်ဆၢမဲၢ်ဟီၣ်စီၤလၢတခီ မဲၢ်ဟီၣ်စီၤတခီပၤန့ၣ်မ့ၢ်နီၤ ဖဲန့ၣ်ကရ့ၣ်နံၤခဲန့ၣ် အဝဲဘူးလၢတခီပၤမ့ၢ်နီၤ အဃိန့ၣ် ခးလီၤတၢ်ကရၣ်မ့ၢ်နီၤ အဃိန့ၣ် နမ့ၢ်ပျံၤနီၣ်ခိရံယါ နပျံၤပှၤ မတၤလၢနၢ်တပၢၢ်လၢၤဘၣ် ဘၣ်သးထံၣ်လၢအမဲရကၤ တၢ်ဒုးကွၢ် ဒီးသ့ၣ်ညါလၢၤဘၣ်နီၤ ဘၣ်သးထံၣ်ထံၣ်ဒ်ဆိကမိၣ်သးဒ်အမဲရကၤဒ်တမၤတၢ်ဒုးညီညီဘၣ်နီၤ လၢကဘၣ်ဆိကမိၣ်ဝဲဒံး မ့ၢ်ဘၣ်ဃးဟီၣ်ခိၣ်တၢ်ဒုးသၢဘျီတဘျီ မ့ၢ်တၢ်ဒုးစဲးပြဲး လၢဟးဒုးတၢ်လၢပှၤထံပှၤကီၢ်တဘ့ၣ်တဘ့ၣ်ဒီးအမၤမ့ၢ်ဝဲန့ၣ်နီၤ အိၣ်မးတဘျီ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 ဘျီ အဝဲသ့ၣ်ဟးမၤရှဲမၤပျီဝဲဒၣ် ပှၤလၢအဖီၣ်တၢ်စုတၢ်ကဝဲၤ ထီဒါဝဲဒၣ်ပူထီၣ်လီတၢ်တရၢန့ၣ်မ့ၢ်နီၤ ဒီးယတဲတဲတၢ်ကစီၣ်ဒီး ယနီၣ်ဘၣ်လၢမဟါကအုပှၤတဂၤကွဲးန့ၢ်ယ comment ဒီး ယဖးဒီးယတၢ်မိၣ်န့ၢ်သးက့ဒီး တဲဝဲဒၣ်လၢယတဲတၢ်ကစီၣ်န့ၣ် တဲဝဲဒၣ် ယကၤဆ့ကၤတဘ့ၣ်လီၢ်လီၢ်ကိးမုၢ်နံၤနီၤ တဲဘၣ်လိာ်သးစဲး ဒီပုၢ်ဝဲၢ်ဧၢ တမ့ၢ်ကီးကန့ၣ်ဘၣ် ယဆ့ကၤန့ၣ်အိၣ်အါလၢအသူ ဘီဒုဒီး အဝဲလီၤဂာ်လိာ်သးနီၤ အဃိဒၣ်န့ၣ် တမ့ၢ်ကီးလၢသုဆိကမိၣ်လၢ ယဘၣ်ဘၣ်သီယတဲတၢ်ကစီၣ်ဒီး သုတကွၢ်ဘၣ်တမ့ၢ်ဘၣ်မ့ၢ်နီၤ အကဲယဆ့ကၤန့ၣ် အိၣ်အါလၢအသူ ယကၤဆ့ကၤန့ၣ် အသူအါလၢအသူအဃိသတးန့ၣ်ဒီး ဆိကမိၣ်ကမၣ်ကီးယၤတဂ့ၤနီၤ အဝဲဒၣ်ယပှ့ၤဆ့ကၤတန့ၢ်ဒံးကီးနာ်က့ အါလၢအသူမ့ၢ်နီၤ အဃိန့ၣ် တဲနၢ်ပၢၢ်လိာ်သးတစဲးဖိ ဒီးသုကဆိကမိၣ်လၢယတလုၢ်ထံလုၢ်နိ ယဘၣ်ဘၣ်သီကီး ယတဲတၢ်ကစီၣ်သုသးဘၣ်အၢယၤ တမ့ၢ်ဝဲကန့ၣ်ဘၣ်မ့ၢ်နီၤ ကလဲၣ်ကလဲၣ်ဒီး ပကထံၣ်လိာ်သးလၢလီၢ်ခံတနံၤ တၢ်ကစီၣ်မ့ၢ် update သးန့ၣ်လီၤ.